Hello hello ဖုဘီ, အပှၤ, နီၣ်ထီၣ် သုးရိၣ်မဲခိၣ်ကျၢၢ်ဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးလၢသုးက့လွံၢ်ပူၤခါအံၤ မ့ၢ်နဆိကမိၣ်ဒ်လဲၣ်. မ့ၢ်နကမၤ တၢထီၣ်တၢလီၤအါထီၣ်တၢ်မ့ၢ် နကပတုာ်ဝဲတၢ်ဂ့ၢ်တၢ်ကျိၤခါအံၤလဲၣ်, ယဆိကမိၣ်တဘၣ်လဲၣ်. Hello hello ဖုဘီ, အပှၤ, နီၣ်ထီၣ် သုးရိၣ်မဲခိၣ်ကျၢၢ်ဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးလၢသုးက့လွံၢ်ပူၤခါအံၤ မ့ၢ်နဆိကမိၣ်ဒ်လဲၣ်. မ့ၢ်နကမၤ တၢထီၣ်တၢလီၤအါထီၣ်တၢ်မ့ၢ် နကပတုာ်ဝဲတၢ်ဂ့ၢ်တၢ်ကျိၤခါအံၤလဲၣ်, ယဆိကမိၣ်တဘၣ်လဲၣ်. အဝဲမဲာ်စံးတဘ့ၣ်လၢနအိၣ်မး နမ့ၢ်ထံၣ်လီၤဒီး နစံးဆၢလီၤက့ၤယၤသ့လီၤ. ယအဲၣ်ဒိးသ့ၣ်ညါယဲနီၤ, ဒ်နကဲသုးရိၣ်မဲခိၣ်ကျၢၢ်တဂၤအသိးဒုး နမူနဒါအိၣ်စ့ၢ်ကီးလၢ နကဘၣ်ပတုာ်ဘှါစဲအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်လီၤမး နမ့ၢ်ဧါ. အဃိသတးန့ၣ် ယအဲၣ်ဒိးထံၣ်စ့ၢ်ကီးလၢ ဒီးတမ့ၢ်ထဲစ့ၢ်ကီးယၤတဂၤဘၣ်, ပှၤကိးဂၤဒဲးအဲၣ်ဒိးထံၣ်စ့ၢ်ကီးဝဲလၢ တၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့လွံၢ်ပူၤန့ၣ် နကဘၣ်ဘှါစဲက့ၤဝဲ ပတုာ်ဝဲတၢ်ခးလိာ်သးခါအံၤ, ဘၣ်မနုၤလဲၣ်, ဒ်အီၣ်လိာ်သး ညါအီၣ်လိာ်သး နသ့ၣ်ညါအသိးလီၤ. အဃိသတးန့ၣ် မ့ၢ်နကပတုာ်ကျဲတဘိအံၤဧါ, မ့ၢ်နကမၤအါထီၣ်တၢ်ဂ့ၢ်တၢ်ကျိၤလဲၣ်ဟီဒုးတဟါန့ၣ် ပတသ့ၣ်ညါလီၤတံၢ်ဘၣ်. အဃိသတးန့ၣ်ဒီး ပမၤတဘၣ်ယဲၢ်ဘၣ်, မၤတၢ်ဂ့ၤထံၣ်တၢ်ဂ့ၤလီၤ အဝဲန့ၣ်လီၤ. အဃိသတးန့ၣ် မ့ၢ်တၢ်မၤသးတခါအံၤ မ့ၢ်နကမၤဆူၣ်ထီၣ်မ့ၢ် နကမၤလီၤစၢ်မ့ၢ် နကမၤဒ်လဲၣ်ဒ်ပတနၢ်တပၢၢ်ဘၣ်. တၢ်ဒိၣ်မးအဲၣ်ဒိးမၤဒိၣ်ထီၣ်ဧါ, တၢ်ဆံးအဲၣ်ဒိးမၤဆံးလီၤဧါဒီး အဝဲန့ၣ်အိၣ်လၢတဂၤဒီးတဂၤစုပူၤ, အဝဲန့ၣ်လီၤ ယအဲၣ်ဒိးတဲန့ၣ်နီၤ. အဃိသတးန့ၣ် ပထံၣ်ဘၣ်အသိးဒုး တၢ်ဂ့ၢ်တၢ်ကျိၤဒုး ဘံဘူဆီၣ်သၢဒိၣ်မး တကးဒံးဘၣ် ကၠီၤဖိလ့ဧါ, ကၠီၤအဲၣ်နၤ, ကၠီၤရၤရၤ, ကၠီၤမူဂဲၤဧါ, ပှၤသ့ၣ်တဖၣ်န့ၣ်ဒုး မ့ၢ်တဲတၢ်ကတိၤဒီး အဲၣ်ဒိးမၤဟးဂီၤမၤလီၤမၢ် KTLA သုးခိၣ်အဲၣ်ခွံ အတၢ်ကရၢကရိဒီး KTLA အတၢ်ဖံးတၢ်မၤဖးဒိၣ်ညါ, နာ်က့ဒုး KTLA သးတဆံးဘၣ်, ပအဲၣ်ဒိးတဲန့ၣ်နီၤ. အဃိသတးန့ၣ်ဒီး ထိၣ်ဒ့ၣ်ပှီၢ်ထံဒီးပှီၢ်ယီၤကီးရံးသ့မ့ၢ်ဧါနီၤ. အဃိသတးသုဘၣ်သ့ၣ်ညါလီၤသးယဲ ပကဲပှၤကညီတကလုာ်ဃီလီၤ. အဃိသတးန့ၣ် ပမ့ၢ်အဲၣ်ဒိးလီၤကီလၢတၢ်မုာ်တၢ်ခုၣ်ဒုး တၢ်ဂ့ၢ်တၢ်ကျိၤခါအံၤစဲကွံာ်အီၤမ့ၢ်ချ့, မ့ၢ်တလီၤကီဘၣ်ဟီဒုး အဝဲန့ၣ် မ့ၢ်ကကဲထီၣ်သးခါဆူမဲာ်ညါလၢကလဲၣ်တသ့ၣ်ညါဘၣ်နီၤ. ကဟံးလၢ်ဒုး အကၠီၤလံနမ့ၢ်လဲၤဒွဲၣ်ဒုး အါတက့ၢ်အဝဲကဲထီၣ်မုာ်အံၤလီၤ. အဃိသတးန့ၣ် ပကြၢးသ့ၣ်ညါဒီးပာ်လုၢ်ပာ်ပှ့ၤလိာ်သးတဂၤလၢတၢ်ဖံးတၢ်မၤ, အဝဲန့ၣ်လီၤ ယအဲၣ်ဒိးတဲနၤန့ၣ်.